ဝ့ၢ်မါဒလ့တၢ်ကူၣ်ဆူၣ်ထီၣ်အဃိ ဖဲလါအ့ဖြ့ၣ် 29 သီနံၤ ထဲတသီတီၢ်အပူၤ ပှၤဘၣ်သံတစှၤန့ၣ်အဂၤ 10 ဝံၤ မ့မ့ၢ်လၢလါအ့ဖြ့ၣ်ဒီတလါန့ၣ် ပှၤသံခဲလၢာ်အိၣ်ဝဲတစှၤန့ၣ် 40 ဂၤအဂ့ၢ် တၢ်သ့ၣ်ညါဘၣ်လၢပှၤတဝၢတၢ်မၤစၢၤကရၢတဖၣ်လၢအိၣ်ဖဲဝ့ၢ်မါဒလ့န့ၣ်လီၤ. တၢ်ကူၣ်ဆူၣ်ထီၣ်ဒီးဖဲလါအ့ဖြ့ၣ်အပူၤ ပှၤထီၣ်တၢ်ဆါဟံၣ်အနီၣ်ဂံၢ်ဟဲအါထီၣ်ဝဲဒီး ကိးမုၢ်နံၤပှၤဘၣ်သံအကျါ တၢ်ကူၣ်ဆူၣ်အဃိ ပှၤဘၣ်သံအိၣ်ဝဲန့ၣ်လီၤ. ထဲပကရၢတခါလီၤပူၤန့ၣ် တသီတီၢ်ပူၤ ဘၣ်လၢဟံးန့ၢ်ပှၤသံအိၣ်ဝဲအဂၤ 10 န့ၣ်လီၤ. မ့မ့ၢ်လၢဝ့ၢ်ဒီတဝ့ၢ်ပတီၢ်ဒုး ကအိၣ်လၢတစှၤန့ၣ် 40 ဂၤန့ၣ်လီၤ. ကိးမုၢ်နံၤတၢ်ကူၣ်ဆူၣ်အဃိ ပှၤဘၣ်သံအိၣ်ဝဲလီၤ. လၢဝ့ၢ်မါဒလ့န့ၣ် တၢ်မၤစၢၤပှၤတဝၢကရၢအိၣ်ဝဲအဖု 200 ဃၣ်ဃၣ်လီၤ. အါဒၣ်တက့ၢ်န့ၣ် အိၣ်ထဲတၢ်ကူၣ်ဆူၣ်အဃိ ပှၤဘၣ်သံန့ၣ်လီၤ. ပှၤတနီၤကူစါယါဘျါအသးဝံၤ အိၣ်ဆူၣ်ထီၣ်က့ၤဝဲအိၣ်အသိး တနီၤကူစါယါဘျါအသးဝံၤ သံဝဲအိၣ်အဂ့ၢ် မါဒလ့ M Rescue တၢ်မၤစၢၤပှၤတဝၢကရၢပှၤပၢၤလီၢ်ဆ့ၣ်နီၤ အူခ့ၣ်မီၣ်တ့ၣ်တဲဝဲလီၤ. ပှၤဘၣ်သံအကျါ ပှၤလၢအသးနံၣ်အိၣ် 40 နံၣ်ဘျဲၣ်ဒီး သးနံၣ်အိၣ် 50 နံၣ်ဘျဲၣ်တဖၣ် အါဝဲအဂ့ၢ် တၢ်ကူၣ်ဆူၣ်အဃိ ခိၣ်နူာ်သွံၣ်ကျိၤထီၣ်တဲာ်ဒီးဘၣ်သံဝဲအဂ့ၢ် တၢ်သ့ၣ်ညါဘၣ်လီၤ. ဝ့ၢ်မါဒလ့တခီ တုၤလၢလါအ့ဖြ့ၣ် 30 သီနံၤန့ၣ် အိၣ်ဒံးဒၣ်လၢဟီၣ်ခိၣ်ချၢ ဝ့ၢ်လၢတၢ်ကူၣ်ဆူၣ်ကတၢၢ် 15 ဝ့ၢ် စရီပူၤအကျါဝံၤ တၢ်ကူၣ်အိၣ်ဝဲ 44.5 degree Celsius ညါန့ၣ်လီၤ. လၢမကွ့ကီၢ်ခီအပူၤစ့ၢ်ကီး ဖဲလါအ့ဖြ့ၣ် 28 သီနံၤတုၤ 30 သီနံၤန့ၣ် တၢ်ကူၣ်အဃိ ပှၤဘၣ်သံအိၣ်ထီၣ်တုၤလၢ ဃိးဂၤညါအဂ့ၢ် တၢ်သ့ၣ်ညါဘၣ်န့ၣ်လီၤ.